ဟါလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး လၢဟီၣ်ခိၣ်ဒီဘ့ၣ် ဒီးထံပူၤကီၢ်ပူၤဒီးလၢယိၤကီၢ်သ့ၣ်တဖၣ်ခဲလၢာ်ခဲဆ့ လၢအကွၢ်ဒီး ဟ့ၣ်ဂံၢ်ဘါယၤလၢတၢ် story မ့ၢ်ဂ့ၤနီၤ, တၢ်ကစီၣ်ဒီးတၢ်ပဲာ်ထံနီၤဖးမ့ၢ်ဂ့ၤသ့ၣ်တဖၣ် မ်သုကဘၣ်မုာ်ကိးဂၤဒဲးန့ၣ်တက့ၢ်နီၤ. တၢ်တဟါညါအံၤ ယသူတၢ်ဆၢကတီၢ်တစဲးဖိနီၤ, တၢ်ဂ့ၢ်လၢယကအဲၣ်ဒိးဟဲထုးဖျါထီၣ်ဒုးနၢ်ပၢၢ် ဒီပုၢ်ဝဲၢ်ကညီဖိသ့ၣ်တဖၣ် ဘၣ်ဃးလၢသုးအဂ့ၢ်တစဲးဖိနီၤ. ယကတဲသုးအဂ့ၢ်လီၤ, တၢ်တ clip ညါအံၤ ဘၣ်ဆၣ်တမ့ၢ်ကညီသုး တမ့ၢ်ကီၤလၤဝါသုး တမ့ၢ်အဝဲဒၣ် ပယီၤအသုးဘၣ်နီၤ, မ့ၢ်ဝဲဒၣ်ယိၤသုးအဂ့ၢ်. ဘၣ်မနုၤလၢဘၣ်ဟဲတီၣ်ဖျါထီၣ်ဒီးဒုးနၢ်ဟူဘၣ်ဒီပုၢ်ဝဲၢ်န့ၣ်လဲၣ်န့ၣ်, ဘၣ်မနုၤလဲၣ်နီၤ, ဘၣ်ခီဖျိလၢယိၤကီၢ်န့ၣ် အဝဲအိၣ်ဒီးတၢ်ကတဲာ်ကတီၤသးလၢခဲခဲအံၤနီၤ, ဆၢကတီၢ်ခါအံၤ ဒီးပှၤလၢအအိၣ်ဒီးတၢ်သ့ၣ်ညါနၢ်ပၢၢ်တၢ်ကူၣ်ဘၣ်ကူၣ်သ့ၣ်တဖၣ်န့ၣ် ကျဲးစၢးဟ့ၣ်တၢ်သိၣ်လိဒီးကျဲးစၢးလဲၤသိၣ်လိဒုးနၢ်ပၢၢ်ဝဲသုးမုၢ်ဒိၣ်မ့ၢ်ဂ့ၤ သုးမုၢ်ဆံးမ့ၢ်ဂ့ၤ တသ့ၣ်ညါဘၣ်, တၢ်သုးဒုးအိၣ်တဘျုးဖုညါနီၤ. ခီဖျိလၢ ကတဲာ်ကတီၤသးလၢကဆီတလဲဒီးမၤဂ့ၤထီၣ်ဝဲဒၣ်ယိၤကီၢ်အသုးမုၢ်ဒိၣ် အတၢ်ပၢတၢ်ပြးဒီးအက့ၢ်အဂီၤနီၤ. တၢ်ဂ့ၢ်တခါအံၤကဲထီၣ်သးသ့ဒ်လဲၣ်န့ၣ် က့ၤကွၢ်က့ၤဒီး ယမ့ၢ်တဲဒီးပှၤကတဲဒီးလၢယအိၣ်ဃူဒီး Move Forward အ party အတၢ်ဟ့ၣ်ထီၣ်န့ၣ် တမ့ၢ်ဘၣ်နီၤ ဒီပုၢ်ဝဲၢ်နီၤ. အဝဲသ့ၣ်မၤတၢ်ဘၣ်ဒီးပတဲလၢအဘၣ် ခီဖျိဝဲဒၣ်လၢ Move Forward အဘျီၣ်ကရူၢ်ဖိသ့ၣ်တဖၣ် အတၢ်ကတိၤထီဒါဝဲဒၣ် တၢ်ဟံးတၢ်စိတၢ်ကမီၤ ခီဖျိလၢသုး လၢကီၢ်ကၠီၣ်တဲၣ်ပူၤဒီးအက့ၢ်အဂီၤခဲလၢာ်ခဲဆ့လၢအအိၣ်ဖျါထီၣ်သးန့ၣ် လၢတၢ်န့ၣ်အဃိန့ၣ်နီၤ ထံကီၢ်ခိၣ်နၢ် ကီၢ်ကၠီၣ်တဲၣ်ခိၣ်နၢ်သ့ၣ်တဖၣ် ဘၣ်ကၠီၣ်မဲာ်ကၠီၣ်နါ ပှၤထံဖိကီၢ်ဖိကၠီၣ်မဲာ်ကၠီၣ်နါဒီး ကွၢ်ထံဆိကမိၣ်က့ၤဝဲသုးအတၢ်ဖံးတၢ်မၤအက့ၢ်အဂီၤ အတၢ်န့ၢ်ဘျုးန့ၢ်ဖှိၣ်ဒီးအတၢ်စိတၢ်ကမီၤသ့ၣ်တဖၣ်န့ၣ် ကြၢးမ့ၢ်တၢ်ဒ်လဲၣ်န့ၣ်လီၤ. ဒီးဒီပုၢ်ဝဲၢ် ကဘၣ်နၢ်ပၢၢ်လၢယိၤကီၢ်အသုးနီၤ, တမ့ၢ်လၢပတဲ ပပှၤကလုာ်အသုးဘၣ်. ထံကီၢ်အတၢ်အိၣ်သးဒီး တၢ်ဒုးတၢ်ယၤဒီးလဲၤဝဲသးတမံၤ, တၢ်စိတၢ်ကမီၤဒီးလဲၤဝဲသးတမံၤ ဘၣ်ဆၣ်သနာ်က့ မ့ၢ်တၢ်ဂ့ၢ်လၢကဟဲဒုးနၢ်ပၢၢ်ဂိၤမီၣ်တကိးသ့ၣ်တဖၣ်တနီၤလီၤ, တဲဆိတနီၤလီၤနီၤ. ဘၣ်တဘၣ်န့ၣ် ကဘၣ်အိၣ်ဝဲဒီး part 2 part 3 ဒံး တၢ်ဂ့ၢ်တခါအံၤအအါဒိၣ်မး, အိၣ်ဒီးအကဆူးအကတ့ၢ် ယကဟဲတဲဆိပာ် တၢ်တ clip ညါ ယကတဲနၢ်ပၢၢ်ပာ်ဖျါထီၣ်ယတၢ်ထံၣ်က့ၤ ဒီးတၢ်မ့ၢ်တၢ်လၢ ပှၤကတဲာ်ကတီၤသး တၢ်ဟူးတၢ်ဂဲၤသ့ၣ်တဖၣ် အတၢ်ဂ့ၢ်ခိၣ်သ့ၣ်ခိၣ်ဘိသ့ၣ်တဖၣ်န့ၣ်လီၤ. တမ့ၢ်လၢအကဆူးကတ့ၢ် ကဲသုးခိၣ်ဖိတဂၤဘၣ်ထီၣ်ပတီၢ်ကန့ၣ် ဘၣ်မၤကန့ၣ် ကန့ၣ်န့ၣ် ယတတဲဒံးဘၣ်နီၤ. အဃိသတးန့ၣ် တၢ်တ clip ညါ ကမ့ၢ်ဝဲဒၣ် clip ဆိကတၢၢ်လၢယဂီၢ်လၢယဟဲပဲာ်ထံနီၤဖးဝဲဒၣ် ယိၤကီၢ်အသုးလၢအဝဲအိၣ်ဒီးတၢ်ကတဲာ်ကတီၤသး လၢအဆီတလဲဝဲဒၣ်တၢ်ပၢတၢ်ပြးဒ်သိးလၢ အဘၣ်လီၢ်ဘၣ်စးဒ်သိးလၢ အမဲရကၤအကီၢ် အတၢ်ဖံးတၢ်မၤသုး အတၢ်အိၣ်တၢ်ဆိးအက့ၢ်အဂီၤသ့ၣ်တဖၣ်ဒီး England သ့ၣ်တဖၣ်ဒီးထံကီၢ်လၢအလဲၤထီၣ်လဲၤထီသ့ၣ်တဖၣ်အသုးန့ၣ်လီၤ. မ့မ့ၢ်ဒ်န့ၣ်န့ၣ် ပက့ၤကဒါစဲးဖိဘၣ်မတၤဒုလၢ ကီၢ်ကၠီၣ်တဲၣ်န့ၣ် ဘၣ်ဆီတလဲဝဲဒၣ်သုးအတၢ်ပၢတၢ်ပြး သုးအတၢ်စိတၢ်ကမီၤမ့ၢ်ဂ့ၤ အက့ၢ်အဂီၤမ့ၢ်ဂ့ၤ တၢ်ကထီၣ်ကဲသုးခိၣ်တပတီၢ်တပတီၢ်မ့ၢ်ဂ့ၤ ကဘၣ်မၤဝဲလီၤတံၢ်လီၤဆဲးန့ၣ် ဘၣ်မတၤဒုလဲၣ်နီၤ. ဘၣ်တၢ်ဃုသ့ၣ်ညါအီၤလၢပှၤထံဖိကီၢ်ဖိဒီး ဘၣ်တၢ်ပာ်ဖျါကတိၤထီဒါတထံၣ်ဃုဘၣ်ခီဖျိလၢ Move Forward Party န့ၣ် ခဲအံၤန့ၣ် တၢ်ထူးတၢ်တီၤတၢ်စိတၢ်ကမီၤဒီးတၢ်ထူးတၢ်တီၤန့ၣ် အိၣ်ဝဲဒၣ်လၢ ယိၤအသုးမုၢ်ဒိၣ်အစုပူၤခဲလၢာ်န့ၣ်လီၤ. ကတဲပၠးဒီပုၢ်ဝဲၢ်တစဲးဖိနီၤ တၢတခါန့ၣ် မ့ၢ်ဝဲဒၣ်ဟီၣ်ခိၣ်လီၢ်သ့ၣ်တဖၣ် လၢအအိၣ်လၢယိၤ အသုးမုၢ်ဒိၣ်အစုပူၤအတၢ်ပၢတၢ်ပြးဒီးပျဲငါလီၤဝဲဒၣ်န့ၣ် ဒိးန့ၢ်ကျိၣ်ဒိးန့ၢ်စ့ဒီဒူၣ်ဒီထၢ ဒီးယိၤအသုးမုၢ်ဒိၣ်အ company သ့ၣ်တဖ ဟၣ်လၢအမ့ၢ်တၢ်အီၣ်အလီၢ်မ့ၢ်ဂ့ၤ တၢ်ဟးလိာ်ကွဲအလီၢ်မ့ၢ်ဂ့ၤ, ဒီးအဝဲ golf အ ground ဖးဒိၣ်ဒီး ball အ ground ဖးဒိၣ်မ့ၢ်ဂ့ၤန့ၣ် တၢ်ဟဲနုာ်သ့ၣ်တဖၣ်အါအါဂီၢ်ဂီၢ်ဒီးတၢ်ပျဲငါလီၤအီၣ်အံၤ အိၣ်ဝဲဒၣ်လၢယိၤအသုးမုၢ်ဒိၣ်အတၢ်ရဲၣ်တၢ်ကျဲၤအတၢ်ပၢတၢ်ပြးဖီလာ်န့ၣ်လီၤ. လၢတၢ်န့ၣ်အဃိသတးန့ၣ် သုးခိၣ်သုးနၢ်သ့ၣ်တဖၣ်န့ၣ် ကဲဒိၣ်ကဲထီဝဲဒၣ် ဒီးဘၣ်တၢ်ဆီၣ်တံၢ်မၤနၢၤဝဲဒၣ်ပှၤသုးဖိလၢအလီၢ်အလၤပတီၢ်တအိၣ်ဘၣ် ပတီၢ်ဖဲဖိထၣ်ဟးန့ၣ်ဒီး နလဲၤကဲသုးသီနဖီၣ်မဲဘၣ်, နလဲၤကဲသုးတဒူၣ်န့ၣ် ဘၣ်မၤတၢ်ဒ်သရၣ်မၢလီၤဝဲဒၣ်အသိးနီၤ, ဒီးဖျါမးလၢဖဲထံကီၢ်အတၢ်ဒုးတၢ်ယၤတအိၣ်ဘၣ်အဆၢကတီၢ်အံၤနီၤ, သုးခိၣ်သုးနၢ်သ့ၣ်တဖၣ်န့ၣ် အတၢ်ဖံးတၢ်မၤတအိၣ်ဘၣ်ဒီးဘၣ်လဲၤ ပတဲဒ်လဲၣ်နီၤ လဲၤကွၢ်ဝဲဒၣ် company တပၤတပၤလၢအတၢ်ဒိးန့ၢ်ဒီးလဲၤဆ့ၣ်နီၤ ဒီးတူၢ်လိာ်စ့နီၤ, ပမ့ၢ်တဲဒ်န့ၣ်ဒုး အတဘၣ်ယဲဘၣ် တၢ်ဒုးမ့ၢ်ထီၣ်ဒီး အဝဲသ့ၣ်ကမၤယဲလီၤနီၤ, တၢ်ဒုးတၢ်ယၤမ့ၢ်အိၣ်ဒီး အဝဲသ့ၣ်ဒုးအိၣ်ဃိဒိတသ့က့ဘၣ် အဆၢကတီၢ်ခဲအံၤမ့ၢ် တၢ်အိၣ်သးခဲအံၤ, ဒီးဆူမဲာ်ညါတခါလၢအရ့ဒိၣ်ကတၢၢ်လၢတဘၣ်တၢ်ထံၣ်ဃုာ်အီၤဘၣ်န့ၣ်နီၤ အဝဲဒၣ်သုးခိၣ်သုးနၢ်သ့ၣ်တဖၣ်န့ၣ် လဲၤ control ဝဲဒၣ် company အလီၢ်ဆ့ၣ်နီၤလၢအရ့ဒိၣ်လၢထံကီၢ်အ company လၢအမ့ၢ်သိအကျိၤမ့ၢ်ဂ့ၤ ဟ့ၣ်တၢ်ဒိတခါလီၤနီၤ, တၢ်ထူးတၢ်တီၤအကျိၤသ့ၣ်တဖၣ်မ့ၢ်ဂ့ၤန့ၣ် ဒီးလဲၤသူလီၢ်ဆ့ၣ်နီၤဝဲန့ၣ် တမ့ၢ်လၢပှၤလၢအအိၣ်ဒီးတၢ်နၢ်ပၢၢ်သ့ၣ်ညါလီၤတံၢ်လီၤဆဲးလၢကမၤဒိၣ်ထီၣ် company အဂီၢ်ဘၣ်နီၤ, မ့ၢ်ပှၤလၢအအိၣ်ဒီးတၢ်စိတၢ်ကမီၤဒီး ကဘၣ်ဒိးန့ၢ်တၢ်အဃိသတးန့ၣ်နီၤ, တၢ်ဂ့ၢ်တၢ်ကျိၤလၢအအိၣ်ထီၣ်ဝဲအဃိသတးန့ၣ် ယိၤအကီၢ်တၢ်စးထီၣ်မၤအသးလၢ အတၢ်ကရၢကရိဒီးတၢ်ဟူးတၢ်ဂဲၤတခါအံၤလၢတၢ်ကဆီတလဲဝဲဒၣ် သုးအတၢ်အိၣ်သးနီၤ, သုးလိၣ်တဒိၣ်ဘၣ်မ့ၢ်ဘၣ် လိၣ်ဒိၣ်ကတၢၢ်လီၤ သုးမ့ၢ်တအိၣ်ဘၣ်ဒီး တသ့က့ဘၣ် ထံကီၢ်ကိးဘ့ၣ်ဒဲးကဘၣ်အိၣ်ဒီးသုး, ဒီးပကစံးထီၣ်ပတြၢၤမးလၢသုးလၢကီၢ်ကိးဘ့ၣ်ဒဲး မ့ၢ်ပှၤလၢအဟ့ၣ်လီၤအသး လၢအဟ့ၣ်လီၤဃုာ်ဒီးအနီၢ်ခိက့ၢ်ဂီၤအသးသမူလၢထံကီၢ်အဂီၢ်န့ၣ်လီၤ. ဘၣ်ဆၣ် ဘၣ်ဆၣ် ဒ်ထံဖိကီၢ်ဖိကြၢးဒိးန့ၢ်တၢ်ဘၣ်ဘျုးဘၣ်ဖှိၣ်ဒီးထံကီၢ်အတၢ်လဲၤထီၣ်လဲၤထီအသိးန့ၣ်နီၤ, တၢ်စိတၢ်ကမီၤဒ်အံၤတကလုာ်မ့ၢ်အိၣ်ဒံးဝဲလၢယိၤအကီၢ်ပူၤန့ၣ် ထံကီၢ်လဲၤထီၣ်လဲၤထီဝဲဒၣ်ကီဒိၣ်မး, အဝဲဒၣ်ပှၤတတဲဘၣ်နီၤ, ယတဲလီၤ. အဃိသတးဒီး အဘၣ်မးယတဲယဲလီၤ. အဃိသတးန့ၣ် ပကလဲၤကွၢ်ဆူအမဲာ်ညါ ယကတဲထဲအရ့ဒိၣ်ခိၣ်သ့ၣ်ခိၣ်သ့ၣ်ခိၣ်သ့ၣ်နီၤ, ဒီးမ့ၢ်ဒီပုၢ်ဝဲၢ်ကွၢ်မ့ၢ်မုာ်ကဒံကဒါဒီး ယကမၤအါထီၣ်က့ၤလၢခံတချံၣ်ဒီးဘၣ်ဃးလၢအနုာ်လီၤလၢအက့ၢ်အဂီၤအဂ့ၢ်အကျိၤခဲလၢာ်ခဲဆ့န့ၣ်နီၤ. ကဲ မ့မ့ၢ်ဒ်န့ၣ်န့ၣ် အဝဲဒၣ်အံၤ မ့ၢ်ဒၣ်တၢ်သံကွၢ်လၢ ယၤစ့ၢ်ကီးလီၤနီၤ. သုးအမူအဒါမ့ၢ်တၢ်မနုၤလဲၣ်နီၤ. သုးအမူဒါမ့ၢ်တၢ်မနုၤလဲၣ်. ယနုာ်ဃီၤဖးဒီးတၢ်ဂ့ၢ်တၢ်ကျိၤတၢ်ကတီၤထီၣ်သးန့ၣ် အမျိုးအါဒိၣ်မး. တနံၤညါယကတဲဒ်သိးယတၢ်နၢ်ပၢၢ်အသိးဒီး ယကတဲဒ်သိးယတၢ်လၢ အကြၢးတီၣ်ဖျါထီၣ်အဲၣ်ဒိးပာ်ဖျါအသိးလၢယနီၢ်ကစၢ်မၤသ့အသိးနီၤ. တၢ်လၢတသ့ဒီးယၤ တၢ်လၢတနၢ်ပၢၢ်ဘၣ်သ့ၣ်တဖၣ်ဒီး ယတဲတဘူၣ်က့ဘၣ်နီၤ. သုးမူဒါမ့ၢ်တၢ်မနုၤလဲၣ်. ပတၢ်သံကွၢ်န့ၣ် အိၣ်ထီၣ်ဝဲဒၣ်ဒ်န့ၣ်နီၤ. သုးအမူဒါန့ၣ် တမ့ၢ်တၢ်သူတၢ်စိတၢ်ကမီၤလၢထံဖိကီၢ်ဖိအဖီခိၣ်ဘၣ်လ့ၤတက့ၢ်. တၢ်တခါန့ၣ် ဘၣ်သ့ၣ်ညါလီၤသးလၢ နမ့မ့ၢ်သုးန့ၣ် နမူနဒါန့ၣ် တမ့ၢ်တၢ်ဒ်န့ၣ်ဘၣ်နီၤ. ဒီးတမ့ၢ်ထံဖိကီၢ်ဖိကဘၣ်ပျံၤနၤဘၣ်, ကဘၣ်ပျံၤသုးဘၣ်. အဝဲန့ၣ်မ့ၢ်သုးအနီၢ်ကစၢ်ဒၣ်ဝဲပှၤလၢ ယိၤပှၤသုးဖိအသုးခိၣ်သ့ၣ်တဖၣ်ကဘၣ်သ့ၣ်ညါလီၤဝဲဒၣ်အသးနီၤ. ဒီးမ့ၢ်ဝဲသုးန့ၣ် အမူအဒါမ့ၢ်တၢ်ကဟုကယာ်က့ၤထံကီၢ်နီၤ, မ့ၢ်ဝဲဒၣ်ထံကီၢ်အတၢ်ဂၢၢ်အတိာ်အတၢ်ရိ လၢကအိၣ်ခိးနီၤဝဲဒုၣ်ဒါလၢကဟဲနုာ်လီၤလၢထံပူၤကီၢ်ပူၤ, ဒီးကဘၣ်ဒုးဖျိးကွံာ်ဝဲဒုၣ်ဒါ ဒီးကဘၣ်ကဟုကယာ်ဝဲထံကီၢ်အတၢ်ထူးတၢ်တီၤ ဒီးထံဖိကီၢ်ဖိအသးသမူန့ၣ်လီၤ. အဝဲဒၣ်မ့ၢ်သုးအမူအဒါလီၤတံၢ်လီၤဆဲး, ဝ့ၢ် စဲးကဲးဒူၣ်အံၤ ပှၤသုးဖိကဒီးယဲလီၤ ပှၤယိၤအသုးဖိ စဲးကဲးသီၣ်ဒိလဲၣ်ဒီးနီၤ တလိၣ်ဘၣ်. ဘၣ်မနုၤလၢအဝဲသ့ၣ် အဘၣ်မၤဒ်န့ၣ်လဲၣ်, မ့ၢ်အဝဲသ့ၣ်အတၢ်ဃုထၢဧါ, မ့ၢ်တၢ်မၢဆူၣ်ဝဲဒီး ပတဲတဘၣ်ဘၣ်နီၤ. အဃိသတးန့ၣ် ပကစံးမးလၢအမ့ၢ်အဝဲသ့ၣ်အတၢ်ဃုထၢဒီး တူၢ်ဆါခီၣ်ဆါသးလၢထံကီၢ်ဂီၤ, ဒီးဒိးန့ၢ်လါလဲသ့ၣ်တဖၣ်လၢအမ့ၢ်ထံဖိကီၢ်ဖိအတၢ်ခိၣ်တၢ်သွဲအတၢ် ပတဲညီညီ ပှ့ၤအီၣ်ညၣ်ဒၢဖျၢၣ်သိတကိး ညီညီဖိယါန့ၣ် နဘိလီၤစဲးကဲးသိတလံး, ပတၢ်ခိၣ်တၢ်သွဲသ့ၣ်တဖၣ်န့ၣ် ကဲထီၣ်ဝဲဒၣ် အလါဘူးလါလဲန့ၣ်လီၤ. ယတဲသုးလီၤ မ့ၢ်လဲၤလၢယဲသးပတီၢ်ဒူၣ်န့ၣ် ပြူကစၢ်လၤနးကဒီးကဲးနီၤ, သုးန့ၣ်အတၢ်ဂ့ၤန့ၣ် အိၣ်အါကတၢၢ်လီၤ လၢထံကီၢ်တဘ့ၣ်တဘ့ၣ်န့ၣ်သုးလီၤ. ပတမ့ၢ်ပဟဲတဲဆါသုးဘၣ်, ပဟဲတဲတၢ်ဂ့ၢ်ဘၣ်ဃးလၢယိၤကီၢ်အတၢ်ကဆီတလဲ သုးအက့ၢ်အဂီၤဒီးသုးအတၢ်ပၢတၢ်ပြး အဂ့ၢ်အကျိၤနီၤ, တဲပျးဒီပုၢ်ဝဲၢ်လၢ ကညီဖိကိးဂၤဒဲးမး လၢအကွၢ်ယ video clip သ့ၣ်တဖၣ်နီၤ, နာ်က့ဒီး ဆိကမိၣ်လၢတမ့ၢ်လၢယဟဲလီၢ်သ့လီၢ်ဘၣ်သးဒီး ယကျၢၤယခိတၢ်ခဲလၢာ်ခဲဆ့တမ့ၢ်ဘၣ်နီၤ, ဒ်မ့ၢ်ပှၤထံဖိကီၢ်ဖိတဂၤအသိး တၢ်လၢပကြၢးဟ့ၣ်ထီၣ်ဒီး ယဟဲတဲလီၤတၢ်ကဆီတလဲတခါအံၤဒီး ပဲာ်ထံနီၤဖးလၢယနီၢ်ကစၢ်ဒၣ်ဝဲအသနၢၣ်ဒၣ်ဝဲန့ၣ်လီၤ. တၢ်ဟူးတၢ်ဂဲၤတၢ်ကျဲးစၢးမၤဂ့ၤထီၣ်က့ၤထံကီၢ်အသုးလၢယိၤအကီၢ်ပူၤန့ၣ် တၢ်တၢတမံၤန့ၣ် မ့ၢ်တၢ်ဒီသဒၢဝဲ သုးခိၣ်သုးနၢ်သ့ၣ်တဖၣ် တၢ်တြီဆၢဝဲမၤလီၤစှၤက့ၤဝဲသုးခိၣ်သုးနၢ်သ့ၣ်တဖၣ် အတၢ်စိတၢ်ကမီၤလၢမ်အသုတသ့ဆူၣ်ဝဲဒၣ် ထံဖိကီၢ်ဖိအတၢ်ခွဲးတၢ်ယာ်တဂ့ၤနီၤ. တၢ်လၢသ့ဆူၣ်တခါန့ၣ် ကၠီၣ်တဲၣ်ကိးဝဲ ပတိဝတ် ပတိဝတ်ဒ်သိးလၢ ဖါတံၢ်တဂၤလၢလဲၤလၢကီၢ်ချၢဒီး သုးဟးထီၣ်သ့တၢ်စိတၢ်ကမီၤ ယိၤကီၢ်ပူၤအိၣ်အဘျီအါဒိၣ်မးအဃိသတးန့ၣ် တၢ်ဂ့ၢ်တခါအံၤဒီး ထံကီၢ်အတၢ်ဘျၢတခါမ့ၢ်ဘၣ်တၢ်ကွဲးက့ၤအီၤလၢအသီန့ၣ်နီၤ ကမ့ၢ်ဝဲဒၣ်တၢ်အဂ့ၤလၢပှၤလၢခံတစိၤသ့ၣ်တဖၣ်အဂီၢ်န့ၣ်လီၤ. အဝဲဒၣ် အခီၣ်ထံးခီၣ်ဘိန့ၣ် ကတဲစ့ပၠးတံၢ်ဖိ ယိၤအကီၢ်န့ၣ် သူအီၤဝဲ ကၠီၣ်တဲၣ်သူဝဲ လၢတထမနူနီၤ ထံကီၢ်လၢ တၢ်သိၣ်တၢ်သီတၢ်ဘျၢလၢအပၢထံကီၢ်ထီကတၢၢ်တဘ့ၣ်န့ၣ် သူဝဲဒၣ် တမံၤဃီဒီး England န့ၣ်လီၤ. ကွၢ်လိန့ၢ်ဝဲ England ဘၣ်ဆၣ်သနာ်က့ အဝဲဒၣ်ဆီတလဲဝဲဒၣ်ထံကီၢ်အတၢ်ဘျၢလံန့ၣ် အဘ့ၣ် 22 ဘ့ၣ်လံ လၢတၢ်ပၢတၢ်ပြးအဂီၢ်န့ၣ် England ဃီန့ၣ် တဘ့ၣ်လီၢ်လီၢ်လၢတၢမ့ၢ်တၢလီၤ. တဘ့ၣ်လီၢ်လီၢ်န့ၣ်လီၤ. အဃိသတးန့ၣ် အတၢ်လီၤဆီအိၣ်ထီၣ်အသးလၢထံကီၢ်ပူၤဒီးတၢ်ဂုၢ်တၢ်စိၢ်တၢ်ကမီၤတၢ် အဲၣ်ဒိးကဲဒိၣ်သ့ၣ်တဖၣ်အိၣ်ထီၣ်ဝဲနီၤ. ခံမံၤတမံၤ ဘၣ်မတၤဒုလဲၣ်လၢတၢ်ဟူးတၢ်ဂဲၤဘၣ်ကဲထီၣ်သးလဲၣ်န့ၣ် မ့ၢ်တၢ်မၤလီၤမၢ်ကွံာ်ဝဲဒၣ် တၢ်ထၢဆူၣ် တၢ်ထၢဆူၣ်သုးလၢယိၤအကီၢ်ပူၤနီၤ. တၢ်ထၢဆူၣ်သုးလၢယိၤအကီၢ်ပူၤန့ၣ် အတလီၤဆီဒီးကီၢ်ပယီၤခဲခဲအံၤဘၣ်. ဘၣ်မတၤဒုလဲၣ် ထံကီၢ်အတၢ်ဘျၢအိၣ်ထီၣ်အသး ခါဆူညါန့ၣ် တၢ်ထၢဆူၣ်သုးမ့ၢ်တအိၣ်ဘၣ်န့ၣ် တၢ်သံကွၢ်အိၣ်ထီၣ်ဝဲသုးဖိကအိၣ်စ့ၢ်ကီးဧါ, တၢ်ဒုးမ့ၢ်ကဲထီၣ်အအိၣ်လီၤတံၢ် အမ့ၢ်မၤဝဲဒ်သိးအတၢ်ဆီတလဲဒီးအက့ၢ်အဂီၤဝဲအံၤနီၤ. ဒီပုၢ်ဝဲၢ်သ့ၣ် သၢထံၣ်ထံၣ်န့ၣ် သုးလၢအီၣ်လါလဲန့ၣ်နီၤ တဘၣ်အါန့ၢ်ဝဲဒၣ်အဂၤတကလီၢ်ဘၣ်နီၤ. တဘၣ်အါန့ၢ်အဂၤတကလီၢ်ဘၣ်. ဒီးပာ်ဖှိၣ်ဒီးသုးလၢအကဒုးတၢ်န့ၣ် တဘၣ်အါန့ၢ်အဂၤခံကလီၢ်ဘၣ်. မ့မ့ၢ်လၢတၢ်ဒုးတၢ်ယၤမ့ၢ်ကဲထီၣ်သးန့ၣ် သုးအနီၣ်ဂံၢ်သ့ၣ်တဖၣ်န့ၣ် ကအါထီၣ်ဒၣ်အဝဲလၢ automatic န့ၣ်လီၤ. အဝဲဒၣ်တၢ်ဆီတလဲတခါအံၤလီၤ. မ့ၢ်ဘၣ်တၢ်သူအီၤ ခါအံၤဒုး ဘၣ်တၢ်ဃုသ့ၣ်ညါဒီးမၤဂ့ၤထီၣ်က့ၤကွ့ၢ်ကွ့ၢ်ဒီး ကဘၣ်ထီၣ်ဝဲဒၣ်လၢဘျီၣ်ကရူၢ်တပတီၢ်ခံပတီၢ်ဝံၤမးဒီး အကဘၣ်တၢ်သူအီၤဝဲ ကဘၣ်ဆီတလဲဝဲစ့ၢ်ကီးဒီးထံကီၢ်အတၢ်ဘျၢဘၣ်ဃးလၢသုးသ့ၣ်တဖၣ်အံၤနီၤ. လွံၢ်ထံၣ်ထံၣ်န့ၣ်နီၤ သုးလီၢ်လံၤန့ၣ် သုးထွဲးမးပတဲ ပှၤသုးဖိလၢအဒုးဒုးတၢ် မ့တမ့ၢ်ဘၣ်ကဲကဲသုးခိၣ်ဧါ သုးဖိဧါနီၤ. လၢအနံၣ် 60 သ့ၣ်တဖၣ်ထီၣ်ဘးန့ၣ်နီၤ သုးလီၢ်လံၤသ့ၣ်တဖၣ်ကဘၣ်ဒိးန့ၢ်ဝဲတၢ်ကွၢ်ထွဲအီၤလီၤတံၢ်လီၤဆဲးဂ့ၤဂ့ၤဘၣ်ဘၣ်နီၤ. တမ့ၢ်ဒ်သိး တဘၣ်မ့ၢ်ဒ်သိးလၢဆၢကတီၢ်ခါအံၤလၢကဘၣ်ဟးဆါက့ၤထံကနါလၢကျဲကပၤ ကဘၣ်ဟးဘုးက့ၤတၢ်တပှီၢ် ကဘၣ်ထၢဆါတၢ်တပှီၢ်လၢ တၢ်တပှီၢ်ဒၢပူၤလၢကျဲခိၣ်ကျဲဃၢၤလၢၤဘၣ်နီၤ. အဝဲအတၢ်သိၣ်တၢ်သီတၢ်ဘျၢတခါအံၤန့ၣ် မ့ၢ်ဘၣ်တၢ်ဆီတလဲအီၤ နီၢ်ကီၢ်န့ၣ် ကၠီၣ်တဲၣ်သိတၢ်ကတိၤပျံၤဆိမနၤ ဆီတလဲမဲာ်သၣ်ခဲလၢာ်ခဲဆ့ ဒီးတဘၣ်ဒိလၢပှၤသုးဖိဘၣ်, တဘၣ်ဒိစ့ၢ်ကီးထံကီၢ်ဘၣ်, တဘၣ်ဒိစ့ၢ်ကီးသုးလီၢ်လံၤဘၣ်န့ၣ်လီၤနီၤ. အဝဲကီၢ်ကၠီၣ်တဲၣ်အတၢ်ဟူးတၢ်ဂဲၤ လၢမုၢ်မဆါတနံၤညါအံၤ မၤဝဲကပှဲၤထီၣ်ထဲလဲၣ် တပှဲၤထီၣ်ထဲလဲၣ်ဒုး ပဆၢမုၢ်လၢ်မးလၢကမ့ၢ်တၢ်ပှဲၤထီၣ်ပာ်ထီဘၣ်မနုၤလဲၣ် သုးခိၣ်သုးနၢ်တဘျုးဂၤ လၢတမ့ၢ်သုးခိၣ်ဖးဒိၣ်ဘၣ် လၢသုးခိၣ်ပၢတၢ်သ့ၣ်တဖၣ်ကွၢ်ထွဲ ပှၤသုးဖိလၢအရ့ဒိၣ်သ့ၣ်တဖၣ်လၢ ဟီၣ်ခိၣ်မ့ၢ်ဂ့ၤ ကလံၤကျါမ့ၢ်လၢကဘီထံမ့ၢ်ဂ့ၤသ့ၣ်တဖၣ်န့ၣ် ထံၣ်ဃုာ်ဝဲနၤဧၢ ကြၢးဝဲလၢ တၢ်အိၣ်ဒံးဖးယံာ်လံ တၢ်ကြၢးမးလၢတၢ်ဆီတလဲထီၣ်သး ဘၣ်မနုၤလဲၣ် အဝဲသ့ၣ်တဖၣ်လဲၤဖျိထီၣ်ဝဲလၢထံချၢကီၢ်ချၢ မၤဝဲတသ့ဘၣ်လၢတၢ်ဂ့ၢ်လၢတၢ်စိတၢ်ကမီၤ ဖီၣ်ဃးတံၢ်ဒံး တၢ်ဆီတလဲတအိၣ်ဒံးဘၣ်လၢထံပူၤကီၢ်ပူၤအဃိန့ၣ်လီၤ. ကဲ ယကတဲပျးထဲလၢအတၢ်ပညိၣ်လၢအဒိၣ်အဒိၣ် အခိၣ်သ့ၣ်ခိၣ်သ့ၣ်န့ၣ်လီၤနီၤ လၢ တၢ်ကဘၣ်ဆီတလဲအသးသ့ၣ်တဖၣ်နီၤ လၢဝဲဒၣ်ယိၤအတၢ်ကတဲာ်ကတီၤသးခဲခဲအံၤန့ၣ်နီၤ ဆူမဲာ်ညါန့ၣ် တၢ်ထီၣ်ကဲသုးခိၣ်တပတီၢ်ဂ့ၤတပတီၢ်ဂ့ၤန့ၣ် တဘၣ်မ့ၢ်တၢ်သူတၢ်စိတၢ်ကမီၤဘၣ်. သူတၢ်စိတၢ်ကမီၤစံးတၢ်န့ၣ် ယမ့ၢ်သုးခိၣ်ဖိတဂၤလီၤ. ယအဲၣ်ဒိးထီၣ်ကဲသုးခိၣ်ပတီၢ်ဖဲန့ၣ် ခီမးဒိအခိၣ် မ့တမ့ၢ်ဘၣ်သုးခိၣ်လၢကွၢ်ထွဲ သုးဖိတကထိအခိၣ်ဧါ လၢတကပၤဂ့ၤတကပၤဂ့ၤနီၤ လၢတၢ်သူၣ်တၢ်ဖျးမ့ၢ်ဂ့ၤ လၢတၢ်ဒုးတၢ်ယၤမ့ၢ်ဂ့ၤ အိၣ်ကိးကပၤလီၤ. လၢကသံၣ်သရၣ်မ့ၢ်ဂ့ၤန့ၣ် တၢ်စိတၢ်ကမီၤစံးတၢ်န့ၣ် ယအိၣ်ဒီးယသရၣ်တဂၤမး ယဆဲးဖိအိၣ်ယသရၣ်ဒီးမၤစၢၤထံၣ်ရၣ်န့ၣ် နကဲသုးလီၢ်လံၤ နကဲသုးခိၣ်ဖးဒိၣ်လီၢ်လံၤ အမၤစၢၤနၤသ့ လၢတၢ်တဘျုးကပၤ ဒီးတဘၣ်မ့ၢ်စ့ၢ်ကီးတၢ်သူကျိၣ်သူစ့ဘှဲၣ်ကျိၣ်ဘှဲၣ်စ့ဘၣ်န့ၣ်လီၤနီၤ. ဆူမဲာ်ညါန့ၣ် ကဘၣ်မ့ၢ်ပှၤသုးဖိဒၣ်ဝဲအတၢ်သ့တၢ်ဘၣ်လီၤ. ဒီးလါလဲန့ၣ် ကဘၣ်ထီထီၣ်ဝဲ တုၤလၢ သုးခိၣ်မ့ၢ်ဂ့ၤ ပှၤသုးဖိမ့ၢ်ဂ့ၤ အိၣ်ဝဲသ့လုၢ်လီၤအီၣ်အဟံၣ်ဖိဃီဖိအသးသမူသ့. အဝဲန့ၣ်မ့ၢ်တၢ်တခါလၢအကြၢးအိၣ်ဖးယံာ်လံ. ဒီပုၢ်ဝဲၢ်ခါခါအံၤန့ၣ် တၢ်အခိၣ်တီခီန့ၣ် တဲဝဲဒၣ် ယဖးတၢ်ဂ့ၢ်အခိၣ်တီခီန့ၣ် တဲဝဲဒၣ်ဒ်အံၤ က့ၤကဒါတစဲးဖိနီၤ ဒီပုၢ်ဝဲၢ်တဲဝဲဒၣ် တၢ်ဆီတလဲဒီးမၤဂ့ၤထီၣ်ယိၤကီၢ်သုးတဘျီညါအံၤ ကဘၣ်မ့ၢ်တၢ်အနီၢ်အသံးနီၤ တဘၣ်မ့ၢ်ပှၤသုးဖိသ့ၣ်တဖၣ် လဲၤဆှုၣ်န့ၢ်ဝဲဒၣ် သုးခိၣ်ဖးဒိၣ်အမါအဖျီၣ်ခံခါလၢၤဘၣ်. တၢ်ဂ့ၢ်တခါ ကဘၣ်လၢကွံာ်ဝဲ တဘၣ်မ့ၢ်ပှၤသုးဖိလဲၤတံၢ်န့ၢ်ဝဲဒၣ်အသုးခိၣ်နီၣ်လၢကရၢပူၤ ခီဖျိလၢသုးဖိန့ၣ် အါတလၢအဃိဒီပုၢ်ဝဲၢ်နီၤ ပှၤသုးဖိအါတလၢတၢ်မၤလၢ ဒီးတၢ်ဒုးတၢ်ယၤတအိၣ်စ့ၢ်ကီးဘၣ် လီၢ်လၢကလဲၤလီၤမူလီၤဒါဒီး တၢ်လီၢ်ဒီးတတြီလၢအဝဲသ့ၣ်ဂီၢ်စ့ၢ်ကီးဘၣ်. အဃိန့ၣ် သုးခိၣ်လၢအိၣ်ဒီးတၢ်စိတၢ်ကမီၤသ့ၣ်တဖၣ်လၢကီၢ်ကၠီၣ်တဲၣ်ပူၤန့ၣ် ထုးန့ၢ်ဝဲပှၤသုးဖိသ့ၣ်တဖၣ်ကလဲၤကဲဝဲဒၣ်အပှၤ ဒ်သိးပှၤဒိးလဲသးလၢအဟံၣ်ပူၤအကရၢပူၤ အတၢ်ဖံးအီၣ်မၤအီၣ်အကျိၤအကျဲဒီး ကီၢ်ကၠီၣ်တဲၣ်ပူၤအံၤ ဘၣ်တၢ်ပာ်ပနီၣ်ဝဲလၢသုးခိၣ်န့ၣ် အါကတၢၢ်လၢဟီၣ်ခိၣ်ဒီဘ့ၣ်န့ၣ်လီၤ. မ့ၢ်တၢ်ဂ့ၢ်ဒ်လဲၣ်ဒုး ပတဲတဘၣ်ဘၣ်. နာ်က့ယသ့ၣ်ညါ ယတဲတဘၣ်ဘၣ် ယတဲတဘူၣ်စ့ၢ်ကီးဘၣ်နီၤ. ဒီးဆူမဲာ်ညါန့ၣ် သုးခိၣ်ဖးဒိၣ်အတၢ်စိတၢ်ကမီၤကဘၣ်မ့ၢ်ထဲလၢတၢ်ဒုးပျီအပူၤနီၤ ဒီးကဘၣ်အိၣ်လၢကီၢ်ခိၣ်အတၢ်ဆၢတဲာ်အဖီလာ် ဒ်သိးထံကီၢ်တဖၣ်လၢအလဲၤထီၣ်လဲၤထီလံန့ၣ်လီၤ. မ့ၢ်တကီ ဒီးကနီၢ်ကီၢ်ကဘၣ်အိၣ်ဝဲဒၣ်ကအံၤနီၤ. အတအိၣ်ကဲဘၣ်ဒီး ကအိၣ်ဒံးကါဃၢၤဒီး တမ့ၢ်တၢ်လၢအဂ့ၤက့ဘၣ်. ဘၣ်ဆၣ်သနာ်က့ ထံကီၢ်တဘ့ၣ်ဒီးတဘ့ၣ် ပတဲယိၤကီၢ် ထံကီၢ်အိၣ်ဒီးတဘျုးဘ့ၣ်ဒံးလၢ အမၤဝဲနးနီၢ်ယိၤကီၢ်ဒီးအိၣ်စ့ၢ်ကီးနီၤ. ပကိးမးလၢထံကီၢ်မး တမ့ၢ်လၢ ပတဲလၢ ဘၣ်ဃးလၢ ပကလုာ် ပပှၤကလုာ်အသုးတမ့ၢ်ဘၣ်. ပပှၤကလုာ်သုးန့ၣ် ကဘၣ်ဂဲၤပျုၢ်ဂဲၤဆှးဝဲ ဒီးကဘၣ်ရဲၣ်ကျဲၤတၢ်ကိးမံၤဒဲး, ကဘၣ်ဒိးန့ၢ်စ့ၢ်ကီးသးဂံၢ်ဘါလၢ ပှၤကမျၢၢ်ဖိသ့ၣ်တဖၣ် ဒီးတၢ်ဆီၣ်ထွဲ အဝဲန့ၣ်လီၤဆီ ယတဲပာ်လၢခီၣ်ထံးလံ ယိၤကီၢ်အသုးနီၤ. ဒီး ဆူမဲာ်ညါန့ၣ်နီၤ ပှၤလၢအစုဘျၢ ပှၤလၢဖျဲတၢ်ဒုးသ့န့ၣ် ကဘၣ်ဒိးန့ၢ်ခွဲးယာ်လီၢ်လၤဒီးတၢ်ဘူးတၢ်လဲလီၤဆီဂ့ၤနီၤ, ဂ့ၤဒီးလီၤဆီအိၣ်ဒီးတၢ်ခွဲးတၢ်ယာ် လၢတၢ်မၤလိထီထီၣ်တၢ်ကူၣ်ဘၣ်ကူၣ်သ့အပတီၢ်န့ၣ်လီၤနီၤ. တမ့ၢ်လၢခဲခါအံၤန့ၣ် ပတဲလိၤလိၤနီၤ အဲၣ်ဒိးကဲထီၣ်သုးအခိၣ်တဂၤန့ၣ် အမံၤကအိၣ်ဒၣ်ဝဲလၢမ့ၢ်ပှၤစုဘျၢပှၤဖျဲးန့ၣ် အဝဲန့ၣ် နမၤအီၤညီကၣ်ကံၣ် ဘၣ်ဆၣ်သနာ်က့ တၢ်ဆီတလဲဝဲမ့ၢ်အိၣ်ထီၣ်မ့ၢ်သူအီၤက့ၤထံ အဝဲသုးအတၢ်ဘျၢလၢအသီတဘ့ၣ်န့ၣ်န့ၣ် ပှၤစုဘျၢဒီးပှၤလၢအအိၣ်ဒီးတၢ်ဂံၢ်တၢ်ဘါသ့ၣ်တဖၣ်န့ၣ် ကဘၣ်တၢ်ဃုထၢလီၤဆီဟ့ၣ်အီၤ တၢ်ခွဲးတၢ်ယာ်လီၤဆီလီၢ်လၤလီၤဆီဒ်သိး အဝဲနီၢ်ကစၢ်ဒၣ်ဝဲကြၢးဒိးန့ၢ်ဝဲလၢအတၢ်သ့တၢ်ဘၣ်အဃိနီၤ, ဒီးကဘၣ်မ့ၢ်ပှၤလၢ ပှၤဖျဲတၢ်ဒုးသ့ဒီးကဘၣ်ကဲသုးခိၣ်နီၤ, ဒီးဒ်သိးတဲမကီၢ်န့ၣ်နီၤ, ဒီးအိၣ်ဒီးတၢ်ခွဲးတၢ်ယာ်လၢကမၤလိထီထီၣ်တၢ်နီၤ, ဒီးဘၣ်ကွၢ်ထွဲ ဖဲလဲၣ် ကဘၣ်ကွၢ်ထွဲဝဲဖဲသုးဟးထီၣ်အဘၣ်ဒိဘၣ်ထံးအက့ၤအိၣ်က့ၤလၢအဒၢးန့ၣ် ကဘၣ်ဒိးန့ၢ်ဝဲတၢ်မၤစၢၤ တၢ်မၤစၢၤ, ဒီးတကးဒံးဘၣ်န့ၣ် အဖိလၢအကျါစှၤကတၢၢ်တဂၤန့ၣ် ကန့ၢ်ဘၣ်ဝဲတၢ်ခွဲးတၢ်ယာ်ဒီး ကျိၣ်စ့လၢ ကဆီၣ်ထွဲအဖိမၤလိတၢ်လၢအထီကတၢၢ်ဒ်သိး အဖိအဲၣ်ဒိးမၤလိဝဲအသိးန့ၣ်လီၤ. ကနၣ်မုာ်ဒိၣ်မးဂ့ၤနီၤ, တၢ်တခါအံၤမ့ၢ်ကဲထီၣ်သးတပှၢ်တၢၢ်ဒုးဂ့ၤလီၤနီၤ, လၢအပူၤကွံာ်န့ၣ်ပှၤ ဒ်သိးတဲန့ၣ် သုးထွဲးသ့ၣ်တဖၣ်န့ၣ် အနံၣ်ပှဲၤထီၣ်န့ၣ် အတၢ်အိၣ်မူနးတချုး, ခါဆူညါတၢ်သိၣ်တၢ်သီတဘ့ၣ်မ့ၢ်ဆီတလဲအသးတဘျီဃီဃီန့ၣ်နီၤ သုးလၢအနံၣ်ပှဲၤထီၣ် 60 န့ၣ် ကဟးထီၣ်လီၤ ကက့ၤအိၣ်ဘှံးလီၤ. မ့တမ့ၢ်ဘၣ် ဘၣ်ဒိဘၣ်ထံးက့ၢ်ဂီၤဟးဂီၤန့ၣ် ကဘၣ်တၢ်ဟ့ၣ်လီၤစ့တလိၣ်လၢကက့ၤသူၣ်ထီၣ်က့ၤနမုၢ်ကျိၤဝဲၤကွာ်ဒီးနဟံၣ်ဖိဃီဖိ ဒၣ်နဲ ဒ်သိးနဟံၣ်ဖိဃီဖိန့ၣ် အိၣ်ကသ့လဲၤကသ့အဂီၢ်နီၤ. အဝဲန့ၣ်မ့ၢ်တၢ်လၢအရ့ဒိၣ်လၢပှၤကီၢ်မုၢ်နုာ် ကီၢ်လၢအလဲၤထီၣ်လဲၤထီအသုးသ့ၣ်တဖၣ်ဒိးန့ၢ်ဝဲဒၣ်န့ၣ်လီၤ. အဃိန့ၣ် ပကထံၣ်ဘၣ်လၢ တၢ်ဂီၤမူပူၤကီၤလၤဝါတၢ်ဂီၤမူလီၤ. သုးစံၣ်ဖျိးသုးထွဲးသ့ၣ်တဖၣ်န့ၣ် တဘၣ်ကွၢ်တၢ်ကွၢ်ထွဲအီၤဘၣ်အဃိသတးန့ၣ် အဝဲကူၣ်ထီၣ်ဖးလီၤက့ၤတၢ်တလိၤတဃီၤဘၣ်နီၤ. ဒုးအိၣ်ထီၣ်က့ၤဝဲဒၣ် ပတဲဒ်လဲၣ်နီၤ ကဲထီၣ်က့ၤတၢ်ကီတၢ်ခဲလၢထံကီၢ်အဂီၢ်, ဘၣ်ဆၣ်ဒီးယထံၣ်ပှၤတဖုန့ၣ် အါတက့ၢ်လၢအကဲစးလဲးယဲလီၤနီၤ. ယကွၢ်တၢ်ဂီၤမူမုာ်ယဲနီၤ. မ့မ့ၢ်ဒ်န့ၣ်သၢပျၢၤန့ၣ်နီၤ အတၢ်ပညိၣ်ကွၢ်စိလၢအမဲာ်ညါတထံၣ်ဒီးန့ၣ် ကသူၣ်ထီၣ်ဝဲသုးလၢအဂ့ၤကတၢၢ် အဂ့ၤကတၢၢ်စံးတၢ်န့ၣ် အိၣ်ဒီးဂံၢ်ဒီးဘါ အိၣ်ဒီးခိၣ်နူာ် အိၣ်ဒီးတၢ်သ့တၢ်ဘၣ်လၢကခး sniper ဒီးခး sniper ဖျဲးတၢ်ဒုးဒီးဖျဲးတၢ်ဒုး လၢကဒီသဒၢလိာ်သးလၢစုယၢ်ခီဒီးကဘၣ်သ့ ဒီးသ့ကိးကပၤစံးတၢ်န့ၣ် အဝဲဒၣ်တၢ်ကူၣ်ဘၣ်ကူၣ်သ့ဒီးကဘၣ်နၢၤဝဲဒၣ်က့ၤ ကဘၣ်မၤလဲၤထီၣ်လဲၤထီသးအိၣ်ဒီး တၢ်ခွဲးတၢ်ယာ်လၢကမၤလိအါထီၣ်ဝဲဒၣ်တၢ်နီၤ. ဒီးစဲးကဲးဟဲဒီးဘၣ်ဆီၣ်မတုာ်ကွံာ်မး တဆီၣ်မတုာ်ဘၣ် ခဲကီၢ်တဲတၢ်အဖျၢၣ်စဲတဂ့ၤဘၣ်နီၤ. ဆူမဲာ်ညါတထံၣ်ဒီးန့ၣ် အိၣ်ဒီးတၢ်ထုးန့ၢ်ဝဲဒၣ်ပှၤထံဖိကီၢ်ဖိသးလၢကဟဲကဲသုး တၢ်တခါအံၤဒုးလီၤတံၢ်လီၤ. နမ့ၢ်မၤတလဲတၢ်သိၣ်တၢ်သီတၢ်ဘျၢဒီးတၢ်က့ၢ်ဂီၤဝဲအံၤန့ၣ် တလိၣ်လၢနခွဲးဆူၣ်သုးဘၣ် ခဲခါအံၤန့ၣ် နနံၣ်ပှဲၤထီၣ် 19 နံၣ် 18 နံၣ် နဘၣ်လဲၤကွဲးလီၤနမံၤ မ့ၢ်ဝံၤဘျီ 20 ဘျီ နဘၣ်လဲၤဖီၣ်တၢ်ဖး နမ့ၢ်ဘၣ်ဒီး နစံၣ်တပူၤဘၣ် နမ့ၢ်စံၣ်ပှၤလူၤဖီၣ်နၤနီၤ. ဘၣ်ဆၣ်သနာ်က့နီၤ တုၤမ့ၢ်လၢ တၢ်ဆီတလဲသးတခါအံၤ မ့ၢ်အိၣ်ထီၣ်နီၢ်ကီၢ်ကၢ်လၢကီၢ်ကၠီၣ်တဲၣ်ပူၤန့ၣ်နီၤ ထံဖိကီၢ်ဖိန့ၣ် တလိၣ်ဒုးလဲၤဖီၣ်မဲဘၣ်. အဝဲသ့ၣ်ကလဲၤနုာ်လီၤကဲဒၣ်ဝဲသုးလၢအကစၢ်တၢ်လိၣ်ဘၣ် ဒီးပှၤလၢအအိၣ်ဒီးတၢ်သ့တၢ်ဘၣ် တၢ်ဂံၢ်ဆူၣ်ဘါဆူၣ် တၢ်ပ့ၢ်တၢ်ဆှါသ့ၣ်တဖၣ်န့ၣ် ကဒိးန့ၢ်ဝဲဒၣ်တၢ်ခွဲးတၢ်ယာ်လီၤဆီဒီး ပတဲယၤလဲၣ်နီၤ တၢ်ခိၣ်ဖးသ့ၣ်တဖၣ်န့ၣ် လၢအကြၢးဒီးအဝဲသ့ၣ်န့ၣ်လီၤနီၤ. ဒီးဆူမဲာ်ညါတခါန့ၣ် တၢ်သ့တၢ်စိတၢ်ကမီၤခီဖျိလၢသုး သ့ပှၤထံဖိကီၢ်ဖိအပဒိၣ်အတၢ်စိတၢ်ကမီၤခီဖျိလၢသုးန့ၣ် တအိၣ်လၢၤဝဲဘၣ်န့ၣ်လီၤ. ဘၣ်မနုၤတအိၣ်လၢၤလီၤ တၢ်သံကွၢ်အိၣ်ထီၣ် ခီဖျိလၢထံကီၢ်တၢ်ဘျၢဘၣ်ဃးလၢသုးတဘ့ၣ် ပၢအဝဲသ့ၣ် တန့ၢ်ဘၣ် တ န့ၢ်ဘၣ်, တအိၣ်လၢၤဝဲဘၣ်. နကွၢ်ထံကီၢ်လၢလဲၤထီၣ်လဲၤထီန့ၣ် အဝဲသ့ၣ်မၤဝဲဒ်န့ၣ်, သုး, ထံကီၢ်တဘၣ်ဘၣ်နာ်က့ ကီၢ်ခိၣ်တဂၤန့ၣ် မၤတၢ်လီၤထွံလီၤယွၤ, ဟးဂူာ်ဟးဂီၤထံကီၢ်အစံးဝဲယ့, အတၢ်ဖံးအီၣ်မၤအီၣ်ကျိၤနာ်က့ သုးဟးထီၣ်သ့တၢ်စိတၢ်ကမီၤတအိၣ်ဘၣ်ခီဖျိလၢ အဝဲသ့ၣ်အိၣ်ဝဲဒၣ်လၢသုးအတၢ်သိၣ်တၢ်သီဖီလာ်ဃံးဃီၣ်ဒီးကျၢၤမုဆူ, တမ့ၢ်ဒ်သိးလၢ အဝဲဒၣ်ယိၤကီၢ်ခဲခဲအံၤဘၣ်. နာ်က့ဒီးပသးခုအိၣ်စၢၤ ကီၢ်ကၠီၣ်တဲၣ်နီၤ ယိၤကီၢ်ဒိၣ်မးလၢအဝဲအိၣ်ဒီးတၢ်ဟူးတၢ်ဂဲၤတခါအံၤ အလိၣ်ဒံးဒၣ်တၢ်ထဲလၢ ပတဲလဲၣ်သုးခိၣ်ဖးဒိၣ်ဒူၣ်န့ၣ် တူၢ်ဝဲမ့ၢ်န့ၣ် တန့ၢ်ဘၣ် ဘၣ်ဆၣ်သနာ်က့ ပှၤသဝီဖိထံဖိကီၢ်ဖိ မ့ၢ် vote ဝဲနီၤ, မ့ၢ်ဟ့ၣ်တၢ်ဖးလၢတၢ်သိၣ်တၢ်သီတၢ်ဘျၢတဘ့ၣ်ကဖျိဝဲဒၣ်န့ၣ်လီၤန့ၣ် အဝဲသ့ၣ်ဘၣ်မၤထွဲဝဲဒၣ်စ့ၢ်ကီးန့ၣ်လီၤ. ဒီပုၢ်ဝဲၢ်သ့ၣ်နီၤ, အကတၢၢ်တထံၣ် ယကတဲမၤလၢအကတၢၢ်နီၤ, တဲဝဲဒၣ်လၢကၠီၣ်တဲၣ်ကျီန့ၣ် นักรบจริง จะได้มาเป็นผู้นำ นักรบจริงจะได้มาเป็นผู้นำ သုးလၢအိၣ်ဒီးတၢ်ဒူတၢ်ကိး အိၣ်ဒီးတၢ်သ့တၢ်ဘၣ်န့ၣ် ကဘၣ်ဟဲကဲထီၣ်ဝဲဒၣ် ပှၤသုးဖိအခိၣ်အနၢ်, တမ့ၢ်ဒ်သိးလၢ အိၣ်ဒီးတၢ်စိတၢ်ကမီၤ အိၣ်ဒီးသမူသကိးအါဒီး ဘှဲၣ်ကျိၣ်ဘှဲၣ်စ့အါဒီး ကဲဘၣ်သုးခိၣ်ဖးဒိၣ် တအိၣ်ဝဲတသ့လၢၤဘၣ်. တၢ်သိၣ်တၢ်သီ အတၢ်ဆီတလဲတခါအံၤ မ့ၢ်ကဲထီၣ်သးတပှၢ်တၢၢ်န့ၣ် တဘၣ်ခီဖျိလၢတၢ်ဖှီၣ်တၢ်ဖးဘၣ် တၢ်ဃုထၢဘၣ်. အခဲခဲအံၤန့ၣ် သုးခိၣ်တဂၤလၢဟဲကဲထီၣ်သးတၢ်မ့ၢ်တၢ်တီလၢကီၢ်ကၠီၣ်တဲၣ်ပူၤနီၤ ဒီပုၢ်ဝဲၢ်သ့ၣ် အဝဲအိၣ်ဝဲဒၣ်လၢတၢ်ဃုထၢထီၣ်အဝဲသ့ၣ် မ့တမ့ၢ်ဘၣ်ဘုးမဲယါ ဘုးမဲမ့ၢ်ဘၣ်ဒီးန့ၣ် လဲၤထီၣ်ကဲသုးခိၣ်ပတီၢ်ဖဲန့ၣ်န့ၣ် တၢ်မၤအသးဒ်န့ၣ် ခီဖျိဒ်လဲၣ် ခီဖျိလၢ ထံကီၢ်ဒီး ပကတဲမးလၢအမုာ် ဒီးမ့ၢ်က့ဒီးသုး ခီတၢ်စိတၢ်ကမီၤ အိၣ်ဝဲဒၣ်လၢ ပှၤထံဖိကီၢ်ဖိသ့ၣ်တဖၣ်အဖီခိၣ်န့ၣ်လီၤ. ဒီးတၢ်သိၣ်တၢ်သီ တၢ်ခဲလၢာ်လၢ ဒီပုၢ်ဝဲၢ်လၢယဟဲတဲဒီးပဲာ်ထံနီၤဖးဝဲန့ၣ် ထံကီၢ်တၢ်ဘျၢလၢဘၣ်ဃးသုးတဘ့ၣ် မ့ၢ်တဘၣ်တၢ်ဆီတလဲဒီး မ့ၢ်တဘၣ်တၢ်သူအီၤဘၣ်န့ၣ် ကဲထီၣ်သးတသ့ဘၣ်လၢတက့ၢ်. ဘၣ်ဆၣ်သနာ်က့ ကဘၣ်ကဲထီၣ်ဝဲအသး ဘၣ်မနုၤလဲၣ် ပထံၣ်မးတၢ်ပနီၣ် တၢ်ပနီၣ်လၢအဂ့ၤဒီးအလီၤဆီလၢ အဝဲသ့ၣ်ဂဲၤပျုၢ်ဂဲၤဆှးလၢကဘှီဘၣ်က့ၤဒီးကဆီတလဲက့ၤ အခီၣ်ထံးခီၣ်ဘိန့ၣ်ဒုး Move Forward Party ဟဲထီၣ်တဲဒုးပှၤကနၣ်တမုာ်ဘၣ်. ဘၣ်ဆၣ်သနာ်က့ခဲအံၤန့ၣ် တၢ်ပနီၣ်လၢအဂ့ၤဂ့ၤန့ၣ် ဒုးအိးထီၣ်ဝဲဒၣ်သုးခိၣ်သုးနၢ်သ့ၣ်တဖၣ်အမဲာ်ချံ အခိၣ်နူာ်အသးသ့ၣ်တဖၣ် ဒီးမၢဝဲဒၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်လဲၤလီၤဟ့ၣ်တၢ်သိၣ်လိလၢသုးခိၣ်ဖးဒိၣ်သ့ၣ်တဖၣ် ကနၢ်ပၢၢ်ဒီး တၢ်ပၢတၢ်ပြးဘၣ်ဃးလၢ กระทรวงกลาโหม သ့ၣ်တဖၣ်န့ၣ် တၢ်ပနီၣ်ဒီးတၢ်ထံၣ်ဟ့ၣ်ထီၣ်ဝဲဒၣ်လၢ တၢ်ပနီၣ်လၢအဂ့ၤန့ၣ်လီၤ. ဒီပုၢ်ဝဲၢ်သ့ၣ်နီၤ, တၢ်ဘျုးဒိၣ်မးလီၤ ယကတဲမၤပှဲၤအံၤလီၤနီၤ. မ်တၢ်ထံတၢ်တီအယွၤ လၢအသံသ့အိၣ်ဖျါဘၣ်တဂၤ ကဆိၣ်ဂ့ၤဆိၣ်ဝါဒီပုၢ်ဒီဝဲၢ်ပှၤကွၢ်တၢ်ဖိကိးဂၤဒဲး မၤထီၣ်မၤထီ, လဲၤထီၣ်လဲၤထီ, မၤန့ၢ်အီၣ်ကဲပူၤဒုၣ်ပူၤဒါတုၤလၢတၢ်မၤနၢၤအဖီတၢၢ်, ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.